လၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါအံၤန့ၣ် လါ November ထီၣ်ဝဲဒၣ် 8 သီ 2022 မ့ၢ်ဝဲဒၣ် Tuesday မုၢ်ယူာ်, ဒီးခဲအံၤန့ၣ် သုဒိကနၣ်ဝဲဒၣ် Global Kernyo News န့ၣ်လီၤ. ဒီးတၢ်ကစီၣ်ခဲအံၤန့ၣ် ပကတဲဘၣ်ဃးဝဲဒၣ် Ukraine ဒီး Russia တၢ်ဒုးတၢ်ယၤအဂ့ၢ်အကျိၤန့ၣ်လီၤ. ဒီး Ukraine ဒီး Russia တၢ်ဒုးဝဲအံၤန့ၣ် စးထီၣ်ဝဲဒၣ်လၢ လါ February 24 သီ 2022 လၢ Russia အကီၢ်ခိၣ်လၢအမ့ၢ်ဒၣ် Vladimir Putin တဝဲန့ၣ် ဆၢတဲာ်ဝဲဒၣ်လၢကနုာ်လီၤဒုးဝဲဒၣ် Ukraine လၢကမၤန့ၢ်ဝဲဒၣ် Ukraine အကီၢ် လၢကဒုးကဲထီၣ်က့ၤဝဲဒၣ်လၢ Russia အကီၢ်အကျါန့ၣ်လီၤ. ဘၣ်ဆၣ်ဒီးတၢ်ဒုးတၢ်ယၤဝဲအံၤန့ၣ် စးထီၣ်ဝဲဒၣ်လၢ February 24 သီတုၤလၢခဲအံၤန့ၣ် ဘူးထီၣ်ဝဲဒၣ် 9 လါဃၣ်ဃၣ်, ဒီး Vladimir Putin တဝဲ မၤနၢၤတၢ်လံဧါ, တမၤနၢၤတၢ်ဒံးဘၣ်အဃိသတးန့ၣ် အခိၣ်သးဃံနၢဃိဝဲဒၣ်လံန့ၣ်လီၤ. အဃိသတးန့ၣ် လၢတၢ်ဒုးတၢ်ယၤ 9 လါတီၢ်ပူၤဝဲအံၤန့ၣ် Russia တဝဲန့ၣ် အသုးမုၢ်သံၣ်ဘိမ့ၢ်ဂ့ၤ, ဒီး သိလ့ၣ်မ့ၢ်ဂ့ၤ, ကဘီယူၤမ့ၢ်ဂ့ၤ, လၢသုးတၢ်ပီးတၢ်လီသ့ၣ်တဖၣ်န့ၣ် လီၤမုၢ်လီၤမၢ်အိၣ်ဝဲဒၣ်အါမးန့ၣ်လီၤ. ဒီးလီၤဆီဒၣ်တၢ်အပှၤသုးဖိသံၣ်ဖိသ့ၣ်တဖၣ်သံဝဲဒၣ်အါမးန့ၣ်လီၤ. ဒီးခဲခဲအံၤန့ၣ် လၢအပှၤသုးဖိသံၣ်ဖိသ့ၣ်တဖၣ်သံဝဲအါတကးဒံးဘၣ်န့ၣ် ဒုးဝဲဒၣ် Ukraine တဝဲတနၢၤဒံးဘၣ်အဃိန့ၣ် Vladimir Putin တဝဲန့ၣ် ခဲအံၤန့ၣ် စးထီၣ်ဒီးထၢဖှိၣ်ဝးဖှိၣ်အါထီၣ်ကဒီးဝဲဒၣ် ပှၤသုးဖိသံၣ်ဖိအနီၣ်ဂံၢ်ထၢအါထီၣ်ဝဲဒၣ်န့ၣ်လီၤ. ဒီးလၢ November 7 သီအနံၤတဝဲန့ၣ် Russia President Vladimir Putin တဝဲ ဘိးဘၣ်ရၤလီၤဝဲဒၣ်လၢခဲအံၤန့ၣ် အဝဲထၢဖှိၣ်ဝးဖှိၣ်ကိးအါထီၣ်ဝဲဒၣ်သုးအသီန့ၣ် 5 ကလးဃၣ်ဃၣ်ညါန့ၣ်လီၤ. 5 ကလးဃၣ်ဃၣ်ညါန့ၣ်လီၤ. ဒီး Putin တဲဝဲဒၣ် အပှၤသုးဖိအဂၤ 8 ကလးတဝဲန့ၣ် အိၣ်ပာ်စၢၤလၢတၢ်ဒုးတၢ်ယၤတၢ်ဒုးပျီအပူၤလံ. ဒီးခဲအံၤန့ၣ်နီၤ အဝဲ draft ဝဲဒၣ်စံးတၢ်န့ၣ်နီၤ ထၢဝဲဒၣ်ပှၤသုးဖိအသီန့ၣ်နီၤ draft န့ၣ် ကအိၣ်ဝဲဒၣ်အဂၤန့ၣ် 3 ကလီၤ 2 ကလးဃၣ်ဃၣ်ညါန့ၣ်လီၤ. ဒီးခဲအံၤန့ၣ်နီၤ တဲဒၣ်ပှၤအဂၤ 5 ကလးဝဲအံၤန့ၣ် ကတဲာ်ကတီၤပာ်ဝဲဒၣ်လၢ combat unit နီၤ လၢကဒုးဝဲဒၣ်တၢ်အဂီၢ်န့ၣ်လီၤ. ဒီးလၢလါ September အပူၤန့ၣ် Putin တဝဲဘိးဘၣ်ရၤလီၤဝဲဒၣ်လၢက စးထီၣ်ထၢဝဲဒၣ်သုးနီၣ်ဂံၢ်တနီၤနီၤ partial mobilization ဒီးတုၤလၢခဲအံၤန့ၣ် mobilize ဝဲဒၣ်ပှၤအဂၤ 5 ကလးညါ စံးတၢ်န့ၣ် ထၢဖှိၣ်ဝးဖှိၣ်ဝဲဒၣ်ပှၤသုးဖိအသီအဂၤ 5 ကလးညါန့ၣ်လီၤ. ဒီးလၢအပူၤကွံာ်တနွံဒီးန့ၣ် Putin တဲဝဲဒၣ်နီၤ ပှၤသုးဖိလၢအထၢစးထီၣ်ဝဲဒၣ်လၢ September November အပူၤနီၤ အဂၤ 5 ကလးဒီး စးထီၣ်ဝဲဒၣ်လၢ တၢ်ဒုးကဲထီၣ်ဒီးအဝဲပာ်ဖှိၣ် စံးတၢ်န့ၣ် ထၢအါထီၣ်ဝဲဒၣ်သုးနီၣ်ဂံၢ်အသီန့ၣ် ခဲလၢာ်ခဲဆ့န့ၣ် ကမ့ၢ်ဒၣ် 318,000 ညါန့ၣ်လီၤ. ဒီးလၢလါ October 28 သီအပူၤတဝဲန့ၣ် Russia အ defense minister လၢအမ့ၢ်ဒၣ် Sergei Shoigu တဝဲပာ်ဖျါထီၣ်ဝဲဒၣ်လၢ ပှၤသုးဖိအဂၤ 410,000 ဃၣ်ဃၣ်တဝဲန့ၣ် နုာ်လီၤကဒီးဝဲဒၣ်လၢတၢ်ဒုးလၢ Ukraine အပူၤန့ၣ်လီၤ. ဒီးပမ့ၢ်ကွၢ်ဝဲဒၣ်န့ၣ်နီၤ တၢ်ဒုးတၢ်ယၤ တံာ်တာ်ဝဲဒၣ် 9 လါဝဲအံၤန့ၣ် Russia သုးဖိတဝဲသံဝဲဒၣ်ပှဲၤဂၤလံလဲၣ်. စးထီၣ်ဝဲဒၣ်လၢ February 24 သီ တုၤလီၤဝဲဒၣ်လၢခဲအံၤန့ၣ် Ukraine အပှၤဘၣ်မူဘၣ်ဒါလၢအမ့ၢ်ဝဲဒၣ် General Staff the Armed Forces of Ukraine တဝဲန့ၣ် တဲဒၣ်လၢ Russia အသုးဖိသံၣ်ဖိတဝဲလၢအသံဝဲဒၣ်လၢ အဝဲသ့ၣ်အကီၢ်ပူၤန့ၣ် ကအိၣ်ဝဲဒၣ် sorry 630,000 နီၤ 630,000 ဃၣ်ဃၣ်ညါန့ၣ်လီၤ. အဝဲန့ၣ်မ့ၢ်ဒၣ် Ukraine ပှၤဘၣ်မူဘၣ်ဒါပာ်ဖျါထီၣ်ဝဲဒၣ် ဒီးတကးဒံးဘၣ်န့ၣ်နီၤ Russia battle tank နီၤ စံးတၢ်န့ၣ် သိလ့ၣ် သံချပ်ကား ဖးဒိၣ်လၢအလဲၤနုာ်လီၤဒုးတၢ်ဝဲန့ၣ်နီၤ ဟးဂီၤဝဲန့ၣ် ကအိၣ်ဝဲဒၣ်အခိၣ်န့ၣ် 2,505 ခိၣ်ညါ 2,505 ခိၣ်ညါ လၢတၢ် 9 လါအတီၢ်ပူၤ ဒီးတကးဒံးဘၣ်န့ၣ် အဂၤအခိၣ်နီၤ အဝဲန့ၣ် tanker အခိၣ် 5,165 ခိၣ်တဝဲန့ၣ် အတမၤလၢၤတၢ်ဘၣ်နီၤ စံးတၢ်န့ၣ် မ့ၢ်တၢ်ပာ်တ့ၢ်ကွံာ်အီၤမ့ၢ်ဂ့ၤ အဟးဂီၤလၢကျဲကပၤမ့ၢ်ဂ့ၤနီၤ အဝဲအိၣ်တ့ၢ်ဝဲဒၣ်ဒ်န့ၣ်န့ၣ် အိၣ်ဝဲဒၣ်အခိၣ်န့ၣ် 5,000 ဘျဲၣ်ဃၣ်ဃၣ်ညါန့ၣ်လီၤ. ဒီးတကးဒံးဘၣ်န့ၣ် Moscow နီၤ လၢအမ့ၢ်ဒၣ် Russia ပဒိၣ်စ့ၢ်ကီးတဝဲန့ၣ် ကဘီယူၤ aircraft တဝဲ အဘ့ၣ် 1,000 ဃၣ်ဃၣ်တဝဲန့ၣ် ဘၣ်တၢ်ခးလီၤတဲာ်ဝဲဒၣ်လၢ Ukraine air defense န့ၣ်လီၤ. အဃိသတးန့ၣ် လၢတၢ်ဒုးတၢ်ယၤကဲထီၣ်ဝဲဒၣ်ခီၣ်ထံးန့ၣ် Vladimir Putin တဝဲန့ၣ် ပညိၣ်ဝဲဒၣ်အကျဲ direct လၢ Ukraine အဝ့ၢ်ခိၣ်လၢအမ့ၢ်ဒၣ် Kyiv ဒီးဝဲ လၢကလဲၤထီၣ်မၤန့ၢ်ဝဲဒၣ် Ukraine ဝ့ၢ်ခိၣ် ဒီးကထုးလီၤဝဲဒၣ် Ukraine အပဒိၣ်ဒီးကမၤန့ၢ်ဝဲဒၣ် Ukraine အဝ့ၢ် ဘၣ်ဆၣ်ဒီးတၢ်ဒုးတၢ်ယၤထီၣ်ဘးဝဲဒၣ် 9 လါလံ ဒီး Russia တမၤနၢၤဘၣ် တမၤနၢၤတၢ်ဘၣ်အမဲာ်ညါ တၢ်ဘၣ်ဒိဘၣ်ထံး တၢ်ဟးဂူာ်ဟးဂီၤ တၢ်လီၤမုၢ်လီၤမၢ်အိၣ်ဝဲဒၣ်အါမး အဝဲန့ၣ် ဘၣ်ဃးဝဲဒၣ်ဒီး Russia ဒီး Ukraine တၢ်ဒုးတၢ်ယၤအဂ့ၢ်အဝီန့ၣ်လီၤ. တၢ်ဘျုးကိးဂၤဒဲးလၢသုဒိကနၣ်ဒၣ်တၢ်ကစီၣ် ဟ့ၣ်ယၤ thumbs up ကွဲးလီၤဒၣ်သု comment subscribe စ့ၢ်ကီးဝဲဒၣ်လၢ Global Kernyo News YouTube channel ဖီလာ်န့ၣ်တက့ၢ်. တၢ်ဘျုး.